လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနၤညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါခံခါ, လၢယဘၣ်သးဒုးသ့ၣ်ညါတမူတကိးသ့ၣ်တဖၣ်နီၤ. တၢ်ကစီၣ်တိခိၣ်တခါန့ၣ် ဟံးန့ၢ်ဝဲဒၣ်လၢ snow.com နီၤ, အဝဲကွဲးလီၤဝဲဒၣ်တၢ်ကစီၣ်န့ၣ် ဖဲတနံၤညါအံၤလီၤ. ဖဲ 28 9 2020 တၢ်ဆၢကတီၢ်ဂီၤခီ 7 နၣ်ရံၣ် 37 ပနံးနီၤ, ကွဲးလီၤဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ระทึก ลูกค้าถือปืนยืนขู่หน้าร้านสะดวกซื้อ โมโหพนักงานเตือนให้ใส่หน้ากากอนามัย တဲဝဲဒၣ်လၢ ပှၤအိၣ်တဂၤ အဝဲဒၣ်သးတမုာ်ဝဲဒၣ် တၢ်လၢယိၤကိးဝဲဒၣ် ร้านสะดวกซื้อ န့ၣ်ဒီး အခီပညီလၢပသ့ၣ်ညါလၢယိၤကီၢ်န့ၣ် အကဲဝဲဒၣ် 7-Eleven န့ၣ်လီၤ. အခီပညီပမ့ၢ်ကိးလၢ 7-Eleven န့ၣ် ပှၤသ့ၣ်ညါအါတစဲးဖိနီၤ. တဲဝဲဒၣ်ပှၤတဂၤနီၤ အဝဲထုးထီၣ်ဝဲဒၣ်ကျိ ဝံၤဘျီန့ၣ်ဒီး လဲၤညိၣ်ဃီၤဝဲဒၣ်လၢ အဝဲ 7-Eleven အပူၤန့ၣ် ခီဖျိလၢအသးတမုာ်ဘၣ်တဲဝဲ အသးတမုာ်ဘၣ်အဂ့ၢ်ဒ်လဲၣ်န့ၣ် အဝဲကလဲၤဝဲလီၤပှ့ၤတၢ်ဒီး န့ၣ်ဘျီပှၤမၢအကးဘၢအနးဒ့ဒီး mask နီၤ, အဝဲသးတမုာ်ဘၣ် အဃိသတးဒီး အဝဲက့ၤဟံးန့ၢ်ဝဲဒၣ်ကျိဟဲညိၣ်နုာ်ဝဲဒၣ်လၢ 7-Eleven အပူၤ. တၢ်ဂ့ၢ်တၢ်ကျိၤဒ်အံၤဒီး နီၢ်ကီၢ်န့ၣ်ဒုးတကြၢးဘၣ်လၢ အဝဲဒၣ်ကဘၣ်ကဲထီၣ်တၢ်ဂ့ၢ်တၢ်ကျိၤဒ်အံၤဘၣ်နီၤ. ဘၣ်ဆၣ်နာ်က့ဒီး နပှၤဖးဝဲအံၤ မ့ၢ်တဲလိၤလိၤဘၣ်ဒီးအသးဒိၣ်တစဲးဖိနီၤ. ဘၣ်ဆၣ်နာ်က့ဒီး တၢ်ကစီၣ်န့ၣ် ကွဲးလီၤဝဲဒၣ်ပှၤသူ Facebook အ page အိၣ်တခါ အကိးဝဲဒၣ်မံၤလၢ Hunter Reborn နီၤ, အဝဲဒၣ် post လီၤဝဲဒၣ်တၢ်ဂ့ၢ်တၢ်ကျိၤ တဲဝဲဒၣ်လၢပိာ်ခွါတဂၤနီၤ, အဝဲဒၣ်ပှၤဆါတၢ်လၢ 7-Eleven အပူၤန့ၣ် တၢ်ဟ့ၣ်ပလီၢ်အီၤ နကဟဲဝဲနုာ်ပှ့ၤတၢ်လၢ 7-Eleven ပူၤန့ၣ် မ်နကကးဘၢနမဲာ်နနါဒီး mask တက့ၢ်နီၤ. အဝဲဒၣ်သးတမုာ်ဘၣ် တဲဝဲနီၤ, ဟးထီၣ်ကွံာ်ဝဲဒၣ်လၢ 7 ပူၤဝံၤဘျီန့ၣ် က့ၤဘုးန့ၢ်ဝဲဒၣ်အကံၢ်မဲတကျိာ်န့ၣ်နီၤ. အကံၢ်မဲတကျိာ်န့ၣ်ဒုး ပှၤတတဲဝဲဒၣ်ဘၣ်နီၤ, ပၢၤကီၢ်တပာ်ဖျါဝဲဒၣ်ဘၣ် မ့ၢ်အမျိုးစားဒ်လဲၣ်, မ့ၢ်အကဲ pistol ခီ, မ့ၢ်အကဲထီမဲာ်ခီ, မ့ၢ်အကဲ အဝဲဒၣ်ကျိတရံးခီနီၤ, မဲာ်ကနၢာ်ခီ တဲတဘၣ်ဘၣ်. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ကဲထီၣ်မးအသးဖဲ 25 သီမုၢ်နၤခီနီၤ, လၢပှၤဆါသိဆဲၣ်တတီၤနီၤ, ကိးဝဲဒၣ်တၢ်လီၢ်န့ၣ်လၢနါနီၤ လၢနၢ်အတၢ်ပၢနီၤ, လၢနၢ်အကီၢ်ရ့ၣ် ပှၤလၢအထုးထီၣ်ကျိတဂၤန့ၣ်ဒီး ပှၤဃုသ့ၣ်ညါက့ၤအမံၤလံနီၤ, အမံၤဝဲဒၣ်လၢ စ့းတဖိၣ်, အသးအိၣ်ဝဲဒၣ် 45 နံၣ်နီၤ. အဝဲဒၣ်ဒ်သိးယတဲမ့ၢ်ကၢၤန့ၣ်လီၤ, အသးတမုာ်ဘၣ်လၢ အဝဲဒၣ်ပှၤဆါတၢ်လၢ 7-Eleven ပူၤန့ၣ် တဲအီၤ နကဟဲဝဲနုာ်ပှ့ၤတၢ်န့ၣ် နကဘၣ်ကးဘၢဒီးနးဒ့. အဝဲန့ၣ်ကဲဝဲဒၣ် တၢ်သိၣ်တၢ်သီလံ. ပှၤလၢအတကးဘၢနးဒ့ဘၣ်န့ၣ် အဝဲနုာ်လၢ 7 ပူၤတန့ၢ်နီတဂၤဘၣ်. ခါခါအံၤန့ၣ် အဝဲဒၣ်ပှၤခိးထိၣ်တၢ်ကိၢ်န့ၣ်အိၣ်လၢ 7 မဲာ်ညါ ထီဘိကိးဆၢကတီၢ်ဒဲးလီၤ. နလဲၤဝဲနုာ်န့ၣ် အဝဲထိၣ်နတၢ်ကိၢ်ထံကီးလီၤ. နမ့ၢ်တကးဘၢနးဒ့ဘၣ်န့ၣ် တဲဝဲ နဟဲဝဲနုာ်တန့ၢ်ဘၣ်နီၤ. ဒီးအါဒၣ်တၢ်တက့ၢ်လၢပှၤဒိကနၣ်လီၤ, ပမ့ၢ်တဲလိၤလိၤနီၤ, ပှၤတက့ၤထုးထီၣ်ကျိယါန့ၣ်နီတဂၤဘၣ်နီၤ. ဒီးအဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢပှၤတဲအီၤကန့ၣ်ဘျီ အဝဲသးတမုာ်ဘၣ် နပှၤဖးဝဲအံၤနီၤ, က့ၤဝဲဒၣ်လၢအမီတကါပူၤန့ၣ် ထုးထီၣ်ဝဲဒၣ်အကျိတကျိာ်ကလာ်နီၤ, ဝံၤဘျီန့ၣ် ဟဲက့ၤဂီၤနုာ်တဲဝဲအံၤ နထံၣ်ဧါ, နထံၣ်ဧါအံၤနီၤ, တမ့ၢ်ကျိခးထံဘၣ်နီၤ, တဲဝဲအံၤ အံၤန့ၣ် ကျိအိၣ်ဒၣ်ချံနီၢ်နီၢ်လီၤန့ၣ်. မၤဝဲဒၣ်ကန့ၣ်တကၠိဖိဘျီဒီး အဝဲဒ်က့ၤလီၤနီၤ, ကိးညါမ့ၢ်တခးပိၢ်ဖျဲးဝဲဒၣ်ဘၣ် မ့ၢ်ခးပိၢ်ဖျဲးဝဲဒၣ်ဒီး နးဒ့ယၤဒ်လီၤဝဲန့ၣ် မ့ၢ်အိၣ်လၢတၢ်ကပၤမ့ၢ်ဘူးဖဲန့ၣ်နာ်က့ ယဘျီၣ်ဆိလၢပှၤမဲာ်ညါလီၤ, ယတခိးကွၢ်ဘၣ်. တၢ်မ့ၢ်န့ၣ်တၢ် အဝဲဒၣ်မ့ၢ်ဟဲစံၣ်ထီၣ်ဘျီန့ၣ် တသ့ၣ်ညါနါယိၣ်ဘၣ်နီၤ, တသ့ၣ်ညါဒဲန့ၣ်က့ဘၣ်, စံၣ်ထီၣ်လိၤလၢမတဂၤအိၣ်လဲၣ်ဒီးဘျးပှၤတဂၤန့ၣ်လီၤ. အဃိသတးန့ၣ် အဝဲဒၣ်ပှၤလၢအဆါတၢ်လၢ 7-Eleven ပူၤဖဲန့ၣ်န့ၣ်ဒီး အဝဲပကတဲတ့ၢ်မးလၢလဲၤတၢၢ်ဝဲဒၣ်လၢပၢၤကီၢ်လၢယ့သးသ့ၣ်တဖၣ် ဒုးကွၢ်ဝဲဒၣ်လၢ camera ပူၤ ဒီးပှၤလူၤဃုသ့ၣ်ညါက့ၤဝဲဒၣ်ဝံၤဘျီန့ၣ် လၢခံန့ၣ်ဒီးပၢၤကီၢ်န့ၣ်သ့ၣ်ညါဝဲဒၣ်မံၤ တဲဝဲဒၣ်လၢတၢ်ပိာ်ခွါတဂၤန့ၣ် အမံၤဝဲဒၣ်လၢ စ့းတဖိၣ် နီၢ်ကီၢ်ဒုးတမ့ၢ်ဖိသၣ်လၢၤဘၣ်, တမ့ၢ်ပှၤသးစၢ်လၢၤဘၣ်, အသးအိၣ် 45 နံၣ်လံ. အတၢ်ဆိကမိၣ်ဆိကမးဒီးနီၢ်ကီၢ်န့ၣ် ကြၢးဘၣ်လၢကထီမးတစဲးဖိ, ဘၣ်ဆၣ်နာ်က့ဒီးအတၢ်န့ၣ်ဖုတပျၢ်တစဲး. ဝံၤဘျီန့ၣ်ဒီးပၢၤကီၢ်ကိးတပျၢ်ဃီလီၤ, ပၢၤကီၢ်ကိးလၢထုးထီၣ်လံာ်ကိးတပျၢ်ဃီလီၤ. တဲဝဲဒၣ်လၢနကဘၣ်ဟဲ report နကဘၣ်ဟဲပာ်ဖျါထီၣ်နသး လၢ 7 သီအတီၢ်ပူၤလီၤ တဲဝဲ. အတၢ်ကမၣ်လၢပှၤဟ့ၣ်ဆိအီၤန့ၣ် မ့ၢ်ဝဲဒၣ်တၢ်ကမၣ်ဒ်အံၤ, တၢ်ကမၣ်လၢကၠီၤကျိလၢခူပူၤလၢဝ့ၢ်ပူၤလၢဒူသဝီပူၤ လၢတၢ်လီၢ်တၢ်ကျဲ လၢပှၤအါဂၤအလီၢ်အကျဲယိၤကိးဝဲဒၣ်လၢ ที่สาธารณะ လၢအဂ့ၢ်အကျိၤတအိၣ်ဘၣ်. ခီပညီနဟးကၠီၤကျိန့ၣ် အဂ့ၢ်အကျိၤတအိၣ်ဘၣ်, အခီပညီလၢတၢ်ဘၣ်ယိၣ်ဘၣ်ဘှီအိၣ်လၢနဖီခိၣ်အတအိၣ်နီတမံၤဘၣ်, အိၣ်ဒၣ်ဟးကၠီၤမုၢ်ဒီးကန့ၣ်မ့ၢ်နီၤ. ဝံၤဘျီန့ၣ် တၢ်ကမၣ်ဝဲန့ၣ် တဲဝဲမ့ၢ်ဝဲဒၣ်တၢ်ကမၣ်လၢပှၤတၢၣ်အီၤ မ့ၢ်ဝံၤ ကဘၣ်တၢ်ဃုသ့ၣ်ညါတဘျီဒီး တဲဝဲဒၣ်အကျိတကျိန့ၣ် မ့ၢ်အလံာ်အလဲၢ်အိၣ်က့ဧါ, အလံာ်အလဲၢ်မ့ၢ်တအိၣ်ဘၣ်န့ၣ် အတၢ်ကမၣ်ကအါထီၣ်ကဒီး ဖဲန့ၣ်တထံၣ်ကဒီးလၢအလံာ်အလဲၢ်တအိၣ်ဘၣ်. ဝံၤဘျီန့ၣ် ဘၣ်တဘၣ် နကျိအလံာ်မ့ၢ်တအိၣ်ဘၣ်န့ၣ် တကးဒံးဘၣ် ကျိလၢနကၠီၤန့ၣ် လံာ်လၢနကသူအီၤအိၣ်စ့ၢ်ကီးဧါ, လံာ်လၢနကပၢဃာ်ကျိတခါန့ၣ် အိၣ်စ့ၢ်ကီးဧါ. ပှၤတၢ်လၢယိၤကီၢ်အံၤကျိတကျိန့ၣ် တမ့ၢ်တၢ်လၢအညီဘၣ်. ကျိ ပှၤလၢကၠီၤကျိကန့ၢ်အဂီၢ်န့ၣ် အလံာ်အလဲၢ်န့ၣ် အိၣ်တဘျုးဘ့ၣ်ညါလၢယိၤကီၢ်အတၢ်သိၣ်တၢ်သီန့ၣ်မ့ၢ်နီၤ. အဃိသတးဒီးန့ၣ် ပှၤဝဲန့ၣ် ကဘၣ်တၢ်ဃုသ့ၣ်ညါဝဲဒၣ် အဂ့ၢ်အကျိၤလီၤတံၢ်လီၤဆဲးတဘျီကဒီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးလၢ 7-Eleven အပူၤ လၢ จังหวัดน่าน လၢ น่าน အကီၢ်ရ့ၣ်အပူၤ လၢပှၤဆါသိဆဲအလီၢ်တတီၤန့ၣ်လီၤ. အဝဲအံၤန့ၣ်ဒီး ကဲဝဲဒၣ်တၢ်ဒိတၢ်တဲာ်တခါ ခါခါအံၤန့ၣ်ဒီး COVID 19 အဆၢကတီၢ်ခါ အဃိသတးန့ၣ်ဒီး အဝဲဒၣ်ပှၤကိးနီၢ်ဂၤဒဲး ပကဘၣ်မၤပိာ်ထွဲသကိးထံကီၢ်အတၢ်သိၣ်တၢ်သီ ဒ်သိးဒီးတၢ်ဆူးတၢ်ဆါသ့ၣ်တဖၣ် သုတဂုၤထီၣ်ကသါလီၤတဂ့ၤအဂီၢ်န့ၣ်လီၤ. အဝဲန့ၣ်မ့ၢ်တၢ်လၢအဂ့ၤလီၤ. တၢ်သိၣ်တၢ်သီပှၤပာ်လီၤဒီး ပဘၣ်ဒိကနၣ်လီၤနီၤ. ပမ့ၢ်တဒိကနၣ်ဘၣ်ဒုးတကဲထီၣ်ဘၣ်. ခဲကီးန့ၣ် ပှၤဆိးက့ဆါဘီတပတုာ်ဘၣ်နီၤ ကအါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ကျိခိၣ်တခါ ခံခါတခါန့ၣ် တၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ Manager Online, Manager Online ကွဲးလီၤဝဲဖဲတနံၤညါအံၤစ့ၢ်ကီးလီၤ 28 9 2020 ကွဲးလီၤဝဲဒၣ်ဖဲမုၢ်ဃ့ၢ်လီၤ 3 နၣ်ရံၣ် ဝံၤဘျီန့ၣ်ဒီး 3 မံးနံး တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ไทยพม่าหารือเคลียร์ปมขนสินค้าชายแดนไม่บรรลุ พม่ายื่นข้อเสนอกลับแปดข้อรวด ဒီပုၢ်ဝဲၢ်မ့ၢ်သုနီၣ်ဘၣ်ဒံးဧါလၢညါ ယတဲဘၣ်ဃးဒီးတၢ်ကစီၣ် လၢယိၤဒီးပယီၤ အဝဲဒၣ်တၢ်ကၠီၤထီၣ်ကၠီၤလီၤတၢ်ဖိတၢ်လံၤနီၤ လၢမဲၢ်စဲးတကပၤ လၢထၣ်ဆံးလ့း လၢကီၢ်ပယီၤတကပၤ ဖဲန့ၣ်ခါန့ၣ်ဒီး ယတဲပၠးဒီပုၢ်ဒီဝဲၢ်လၢ အဝဲဒၣ်ယိၤန့ၣ် ထုးထီၣ်ဝဲဒၣ်တၢ်သိၣ်တၢ်သီ ပယီၤအပှၤဟဲတီတၢ်ဖိတၢ်လံၤလၢယိၤကီၢ်သ့ၣ်တဖၣ်န့ၣ် ကဘၣ်ဆီတလဲဂ့ၤပှၤနီၣ်ကါ လၢယိၤကီၢ်တကပၤ ကဘၣ်မ့ၢ်ယိၤ မ့တမ့ၢ်ဘၣ်ဃီန့ၣ် ကဘၣ်မ့ၢ်ပှၤကီၢ်ပယီၤဖိလၢ အတအိၣ်ဒီးအတၢ်ဆူးတၢ်ဆါဘၣ် ဒီးမၤလီၤစှၤဝဲဒၣ်ကါလၢကဟဲတီနုာ်ဝဲဒၣ် တၢ်ဖိတၢ်လံၤသ့ၣ်တဖၣ်လၢယိၤကီၢ်ပူၤန့ၣ်လီၤ. ယဆိကမိၣ်သးလၢတၢ်ဂ့ၢ်တဘျီန့ၣ် ကကတၢၢ်ဝဲဒၣ်လံဧါ, ကမုာ်ထီၣ်ဝဲဒၣ်လံဧါ, က easy ခဲလၢာ် မုၢ်မုၢ်နီၢ်နီၢ် ကကနးနးလံ, ဘျ့ဘျ့ဆှီဆှီလံ ယဆိကမိၣ်ဒ်န့ၣ် ဘၣ်ဆၣ်သနာ်က့ပှၤတဂၤဧၢ, တဘျ့တဆှီဘၣ်နၤဧၢ, လီခၢးဝဲတုၤလၢယိၤမၤဝဲဒၣ်ကန့ၣ်ဘျီန့ၣ် လၢပယီၤတကပၤနီၤ လၢတၢ်ဆံးလ့းတကပၤန့ၣ် အဝဲဒၣ်သးအိၣ်ဝဲဒၣ် မိၢ်လိၣ်ကိးကလးလီၤနီၤ တသီၣ်ဘၣ်တသဲဘၣ် လီခၢးဝဲအသးတမုာ်ယိၤဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် အဃိသတးဒီးန့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်ဝဲဒၣ်လၢအသုဝဲသ့ၣ်တဖၣ်န့ၣ် အသးတမုာ်ဘၣ်. မ့မ့ၢ်ဒ်န့ၣ်န့ၣ် တဲဝဲဒၣ် နမ့ၢ်မၤလီၤစှၤ ပပှၤဟဲတီနုာ်တၢ်ဖိတၢ်လံၤလၢယိၤကီၢ်ပူၤသ့ၣ်တဖၣ် ပဝဲဒၣ်သနာ်က့ ပကမၤကၣ်ကဒါက့ၤနၤစ့ၢ်ကီး အဝဲဒၣ်တပျုာ်ဝဲတပျၢ်ဃီန့ၣ် ဘၣ်ဒိကးကးလၢယိၤတကပၤန့ၣ်နီၤ ဟ့ၣ်ဝဲဒၣ်အခွဲးလၢယိၤန့ၣ် ကတီနုာ်တၢ်ဖိတၢ်လံၤ လၢတၢ်ဆံးလ့းန့ၣ် ကါတနံၤန့ၣ် ဃုဘ့ၣ်လီၤ တဲဝဲဒၣ်. အပူၤကွံာ်န့ၣ် မီၢ်တကါနုာ်လီၤဘ့ၣ်လၢအကယၤညါဒီး ယိၤတၢ်ဖိတၢ်လံၤလၢပှၤလဲၤကၠီၤဆါန့ၣ် အိၣ်ကလုာ်ကလုာ်မျိုးမျိုးလီၤ. အဝဲတပျ့ၤဝဲဒၣ်တပျၢ်ဃီန့ၣ် အိၣ်တ့ၢ်က့ၤတနံၤဃုဘ့ၣ်ဒီး မ့ၢ်တၢ်ဂ့ၤဧါ. ယိၤမီၢ်တကါလၢအဟဲအိၣ်ခိးလၢကဆှၢနုာ်လီၤတၢ်ဖိတၢ်လံၤလၢတၢ်ဆံးလ့းသ့ၣ်တဖၣ်န့ၣ် ကတ့ထီဝဲဒၣ်ဖဲမဲၢ်စဲးန့ၣ် ဖးထီဒီးဖးယွဲၢ် မၤက့ၤတဘၣ်လၢၤဘၣ်. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤဝဲန့ၣ် ဖံးဆၢသးလၢယတဲလီၤတၢ်ကစီၣ်တနံၤန့ၣ်လံ တဝံၤဒံးဘၣ်တုၤလၢခါအံၤ အဃိသတးဒီးန့ၣ် တနံၤညါအံၤ ယိၤဒီးပယီၤ လၢမဲၢ်စဲးတကပၤ ဒီးတၢ်ဆံးလ့းတကပၤ ခံကပၤန့ၣ် ဟဲထံၣ်လိာ်သး တဲဝဲဒၣ်မၤဒ်အံၤ ခွါဧၢ, ခွါပယီၤ ပကမၤဒ်အံၤ, နတၢ်တခါန့ၣ်ဒုးဘၣ်ဒီးကဆူၣ်တစဲးဖိလီၤ. ပကဟဲတဲသကိးလၢတၢ်မုာ်တၢ်ခုၣ်လၢတၢ်အဲၣ်တၢ်ကွံ, ပကမၤသကိးလၢတၢ်ဃူတၢ်ဖိးလီၤ. ဒ်သိးဒီးတၢ်ဖိတၢ်လံၤသ့ၣ်တဖၣ်န့ၣ် ကလဲၤသးဘျ့ဘျ့ဆှီဆှီဒ်သိးလၢညါအသိးန့ၣ်တက့ၢ်. ယိၤခီန့ၣ်ဒီး ဆၢမုၢ်လၢ်ဝဲဒၣ်လၢအကၠီပယီၤန့ၣ် အတၢ်အနူၤကကၢ်အနၢ်ကကၢ်သုန့ၣ် အခီပညီန့ၣ်ဒီး ဝံၣ်ဝ့ၢ်ဝံၣ်ဝီၤဝဲဒၣ်ဆိကမိၣ်အတၢ်ကလိၤထီၣ်ကန့ၣ် မ့ၢ်တၢ်ဂ့ၤဧါပှၤတဂၤ. တၢ်ကစီၣ်န့ၣ် တဲဝဲဒၣ်ဒ်အံၤ တၢ်မၤလဲၤမၤကၤဝဲဒၣ်လၢမဲၢ်စဲး ဒီးတၢ်ဆံးလ့းလၢပယီၤကီၢ်တကပၤန့ၣ် တဲဝဲဒၣ်ခံခူၣ်ဘးလီ, ခံခူၣ်ဘးလီလီၤ. မ့ၢ်လၢယိၤဒီးပယီၤအတၢ်ထံၣ်လိာ်သးတဘျီညါအံၤ တကပၤဒီးတကပၤ ခီပညီယိၤတကပၤမ့ၢ်ဂ့ၤ ဒီးပယီၤတကပၤမ့ၢ်ဂ့ၤ ခံကပၤလၢာ်န့ၣ် တဒိးန့ၢ်ဘၣ်တၢ်စံးဆၢဘၣ်တဲဝဲ တကးဒံးဘၣ် ပယီၤန့ၣ်ဆှၢထီၣ်ဝဲဒၣ်တၢ်ဃ့တပျၢ်နါဃီန့ၣ် ဃိးထံၣ်ပြးထံဃီန့ၣ် တဲဝဲဒၣ် နကနၣ်သ့ဧါ ကွဲးဝဲဒၣ်ဒ်အံၤ လၢယိၤတကပၤဃီန့ၣ်ဒီး ပၣ်ဃုာ်ဝဲဒၣ်ဒီးသုးမုၢ်ဒီးသံၣ်ဘိတကပၤစ့ၢ်ကီး ဒီးပှၤမၤလဲၤမၤကၤတၢ်ကိးဝဲဒၣ် TBC လၢယိၤတကပၤ ထံၣ်လိာ်သး ဒီးလၢ TBC လၢပယီၤတကပၤသနာ်က့ကိးဝဲဒၣ် အူမံၣ်နံၤ အဝဲဒၣ်ဟဲထံၣ်လီၤဝဲဒၣ်သး တကးဒံးဘၣ် ဟဲကွဲဃုာ်စ့ၢ်ကီးဒီးပယီၤသုးခိၣ်တဂၤကိးဝဲဒၣ်လၢ ဖၣ်ထိပျဲၣ်စိအီၤ ကဲဝဲဒၣ်လၢပယီၤတကပၤခီၣ်ချ့သုးခံခွံသၢ ဒီးမ့ၢ်စ့ၢ်ကီးဝဲဒၣ်လၢပယီၤတကပၤ TBC ထံဆၢကီၢ်ဆၢတၢ်ရ့လိာ်မုာ်လိာ် အပှၤပၢၤလီၢ်ဆ့ၣ်နီၤစ့ၢ်ကီး ဟဲတိၢ်လီၤဝဲဒၣ်သးဖဲ မဲၣ်စဲးအပူၤလၢ hotel တဖျၢၣ်ကိးဝဲဒၣ် hotel န့ၣ်မံၤလၢ 1G1 hotel ဟဲထံၣ်လီၤဝဲဒၣ်သး ဝံၤဘျီန့ၣ် ကတိၤသကိးဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် လၢအကဲထီၣ်တ့ၢ်လံအသးလၢအပူၤကွံာ်တဘျုးသီညါလံန့ၣ်လီၤ. ဒီးကတိၤစ့ၢ်ကီးဝဲဒၣ်လၢတၢ်ဖိတၢ်လံၤသ့ၣ်တဖၣ်န့ၣ် ကဘၣ်မၤက့ၤဒ်လဲၣ် အပူၤကွံာ်န့ၣ် ယိၤအကါန့ၣ် လဲၤဝဲနုာ်လၢကီၢ်ပယီၤပူၤတနံၤန့ၣ် အခိၣ် 400 တုၤလၢအခိၣ် 500 ညါ တဝီညါအံၤန့ၣ် တဲဝဲဒၣ်နမၤလီၤစှၤပတၢ်အိၣ်တ့ၢ်က့ၤတနံၤဃုခိၣ်က့ၤ မ့ၢ်ပကဘၣ်မၤက့ၤဒ်လဲၣ် န့ၣ်ဘျီန့ၣ်ဒီး လၢယိၤဃီန့ၣ်ဒီးဃ့ဝဲဒၣ် လၢပယီၤန့ၣ် ကမၤလီၤကဆှၣ်န့ၢ်အီၤတစဲးဖိ တဲဝဲဒၣ်လၢအပူၤကွံာ်န့ၣ်ဒီး လၢပယီၤ လၢယိၤတကပၤနာ်က့ဟ့ၣ်ဝဲဒၣ်ခွဲး လၢပယီၤန့ၣ် ကဟဲတီနုာ်တၢ်ဖိတၢ်လံၤန့ၣ် တနံၤန့ၣ် 168 ဘ့ၣ် ဘၣ်ဆၣ်နာ်က့ဒီးန့ၣ် တဲဝဲဒၣ်နကဘၣ်ဆီတလဲက့ၤ နပှၤနီၣ်ကါ လၢပယီၤန့ၣ် ကဘၣ်ကဲထီၣ်က့ၤဝဲဒၣ်လၢယိၤန့ၣ်လီၤ. တုၤမ့ၢ်ဖဲန့ၣ်ဝံၤအလီၢ်ခံဒ်သိးယတဲအသိးန့ၣ်နီၤ လၢပယီၤသနာ်က့အသးတမုာ်ဘၣ် တဲဝဲဒၣ်နကါ 168 ဘ့ၣ်န့ၣ် ပယီၤကါန့ၣ်ပာ်ဒၣ်တၢ်ဃုဘ့ၣ်လီၤ. အဂၤဖၣ်န့ၣ် ယိၤကါလဲလဲလီၤ တဲဝဲဒၣ်လၢတီထီၣ်တီလီၤတၢ်န့ၣ် အခီပညီ အိၣ်လၢပယီၤကီၢ်တပၤဟဲတီတၢ်ဒီးအကဲယိၤကါ က့ၤတီနုာ်တၢ်ဒီးအကဲယိၤကါလီၤ. တၢ် 168 ဘ့ၣ်န့ၣ် ပယီၤတဲဝဲဒၣ်တမ့ၢ်ပယီၤကါဘၣ် ပယီၤကါန့ၣ်အိၣ်ဒၣ်တၢ်ထဲဃုဘ့ၣ်လီၤ. အဃိသတးန့ၣ် တဲဝဲဒၣ်မၤဒ်အံၤ တဲဝဲဒၣ်မၤဒ်အံၤ မၤဒ်အံၤ ပယီၤတဲဝဲ ယကယါကဒါက့ၤနၤ ယကဟ့ၣ်နၤအခွဲးတနံၤန့ၣ်ဃုဘ့ၣ်က့ၤလီၤ. မၤကွၢ်ထံၣ်တဲဝဲ နယိၤဒၣ်ယူၢ်လီၤထူပှဲၤထံ လီၤမၢ်ကနၢကနုာ် ကနၢကနုာ်ကလာ်နီၤ တၢ်ဘၣ်အိၣ်ဖးဃဲညါ ခွါပယီၤမၤတၢ်တထံၣ်န့ၣ် အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါတနံၤညါအံၤ ဒ်သိးယတဲမုၢ်ကီၢ်န့ၣ်လီၤ. အဝဲဒၣ်ဟဲအိၣ်တကံၢ်ဟဲအိၣ်တကိးလိာ်သး ကဘၣ်မၤဒ်လဲၣ် လၢယိၤတကပၤန့ၣ် ဃ့ထီၣ်ဝဲဒၣ်လၢပယီၤန့ၣ် ကမၤလီၤကဆှၣ်နီတစဲးဖိ ပယီၤဃီန့ၣ်တဲဝဲဒၣ် okay တဘၣ်နီတမံၤဘၣ် သးကက့ၤတၢၣ်ပီၣ်တၢၣ်ပီလိာ်သးဒီးသးခိၣ်သးနၢ် လၢတၢ်ဆံၣ်လ့းတကပၤစ့ၢ်ကီး ဘၣ်ဃးဒီးသုတၢ်လိၣ်ဘၣ်သ့ၣ်တဖၣ်အံၤန့ၣ်လီၤ. ဒီးတကးဒံးဘၣ် တဲဝဲ တချုးလၢတၢ်အိၣ်ဖှိၣ်ဝံၤဘၣ်န့ၣ် နခွါပယီၤဃ့ထီၣ်ဝဲဒၣ်တၢ်ဃ့တပျၢ်ဃီလၢ အဝဲဒၣ်အဒ့ဖိယိၤအိၣ်ခဲလၢာ်န့ၣ် ဃိးထံၣ်တပျၢ်ဃီ တိခိၣ်တထံၣ်န့ၣ် တဲဝဲဒၣ် ကါလၢကဆှၢထီၣ်ဆှၢလီၤတၢ်ဖိတၢ်လံၤ လၢအမ့ၢ်ဝဲဒၣ်ကါလၢအအိၣ်ဒီးပယီၤလံာ်မ့ၢ်ဂ့ၤ ယိၤလံာ်မ့ၢ်ဂ့ၤန့ၣ် ပကဘၣ်ဆှၢထီၣ်ဆှၢလီၤတၢ် လၢအထဲသိးတုၤသိးလီၤ. အခီပညီ ပယီၤအကါ မ့မ့ၢ်လၢပယီၤအကါ license န့ၣ် အဘ့ၣ် 10 န့ၣ် လၢယိၤတၢ်န့ၣ် ကန့ၢ်အဘ့ၣ် 10 စ့ၢ်ကီးလီၤ. အခီပညီကဘၣ်မၤထဲသိးတုၤသိး ဒ်သိးအဝဲသးတမုာ်ဘၣ် ဒ်သိးယတဲမုၢ်ကီၢ်လၢညါန့ၣ်လီၤ. 168 ဘ့ၣ်န့ၣ် အတဲဝဲဒၣ်ပယီၤကါမးန့ၣ် ပၣ်ဃုဘ့ၣ်လီၤ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ် မ့မ့ၢ်ပယီၤကါမ့ၢ်ပၣ်ဃုဘ့ၣ်န့ၣ် ယိၤကါန့ၣ် ကဘၣ်ပၣ်ဃုဘ့ၣ်ယ့လီၤ. အဲၣ်ဒိးတဲဝဲဒၣ်ဒ်န့ၣ် ဃ့ဝဲဒၣ်ကန့ၣ်န့ၣ် တိခိၣ်တထံၣ် တၢ်ထဲသိးတုၤသိး ဘၣ်ဃးလၢမီတကါတီထီၣ်တီလီၤတၢ် ခံထံၣ်တထံၣ်န့ၣ် တဲဝဲဒၣ်မီတကါလၢအတီထီၣ်တီလီၤတၢ်ဖိတၢ်လံၤသ့ၣ်တဖၣ်န့ၣ် လၢညါန့ၣ် တဲဝဲဒၣ်ကါဖးဒိၣ်သ့ၣ်တဖၣ်န့ၣ် ပှၤဃ့အီၤတနံၤန့ၣ် 40000 တနံၤန့ၣ် 40000 အဃိသတးဒီးန့ၣ် တဲဝဲဒၣ် တၢ်ဒ်အံၤသ့ၣ်တဖၣ်အံၤန့ၣ် ကဘၣ်အိၣ်ဒီးတၢ်သိၣ်တၢ်သီလၢအလီၤတံၢ်လီၤဆဲးကဘၣ်အၢၣ်လီၤ. အခီပညီန့ၣ်ဒီး အဲၣ်ဒိးတဲဝဲဒၣ်လၢအတၢ်န့ၣ်ဆူၣ်တလၢ အတၢ်န့ၣ်ဆူၣ်တလၢအဃိသတးဒီး သုကဘၣ်ဃုထီၣ်တၢ်သိၣ်တၢ်သီလၢကဘၣ်အၢၣ်လီၤတူၢ်လိာ်တၢ်တနံၤ 40000 တခါအံၤန့ၣ် မ့ၢ်ဝံၤမး တဲဝဲဒၣ်. ဒီးသၢထံၣ်တထံၣ်န့ၣ် အခီပညီအဲၣ်ဒိးတဲဝဲဒၣ်လၢ တၢ်သိၣ်တၢ်သီမ့ၢ်တအၢၣ်လီၤတူၢ်လိာ်ဒံးဘၣ် 40000 န့ၣ် ထၢတဂ့ၤ အဲၣ်ဒိးတဲဝဲဒၣ်ဒ်န့ၣ်မ့ၢ်နီၤ. ဒီးသၢထံၣ်တထံၣ်န့ၣ် အကါလၢအတီထီၣ်တီလီၤတၢ် လၢအအိၣ်ဒီးယိၤအ license လၢအလဲၤတီထီၣ်တီလီၤတၢ်လၢကီၢ်ပယီၤအပူၤ လၢကဘၣ်အိၣ်တ့ၢ်ကဘၣ်မံတ့ၢ် အခီပညီန့ၣ် ဟဲက့ၤတန့ၢ်ဘၣ် ခီဖျိလၢဘုၣ်တၢ်သးဒီးတၢ်ဆၢကတီၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်အံၤန့ၣ် အလံာ်အလဲၢ်မ့ၢ်လၢာ်ဘၣ်ဖုး ဖဲအအိၣ်လၢကီၢ်ပယီၤ အဆၢကတီၢ်ခါန့ၣ် တဲဝဲဒၣ် ကါသ့ၣ်တဖၣ်န့ၣ် မ်အဝဲဒၣ်လၢယိၤတကပၤန့ၣ် ကအိၣ်ဒီးတၢ်သးကညီၤ အခီပညီန့ၣ်ဒီး အဝဲဒၣ်မ်ကသုးန့ၢ်အီၤတၢ်ဆၢကတီၢ်လၢကဟဲက့ၤ မၤက့ၤဝဲဒၣ်အလံာ်အလဲၢ် လၢဆူမဲာ်ညါဆူမဲာ်ညါ ပှဲၤသီပှဲၤလါလဲၣ်ဒုးတဲတဘၣ်ဘၣ် ဃ့ထီၣ်ဝဲဒၣ်သၢထံၣ်ထံၣ်န့ၣ်ဒ်န့ၣ် ဒီးလွံၢ်ထံၣ်တထံၣ်န့ၣ် တဲဝဲဒၣ်လၢယိၤအကါ လၢကလဲၤဝဲနုာ်တီတၢ်ဖိတၢ်လံၤလၢတၢ်ဆံလ့း အဝ့ၢ်ပူၤန့ၣ် ကါကိးဘ့ၣ်ဒဲး ကဘၣ်အိၣ်ဒီးတၢ် ตรวจสภาพ တၢ်လၢ ตรวจสภาพ န့ၣ် အခီပညီ ကဘၣ်တၢ်မၤကွၢ်ကါသ့ၣ်တဖၣ်အံၤန့ၣ် အစဲးဖီကဟၣ်ကိးဘ့ၣ်ဒဲး တဲဝဲဒၣ်ဒ်န့ၣ် ကဘၣ်တၢ်မၤကွၢ်အစဲးဖီကဟၣ်လီၤတံၢ်လီၤဆဲးကိးဘ့ၣ်ဒဲးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ယဲၢ်ထံၣ်တထံၣ်န့ၣ် ပှၤနီၣ်ကါလၢအမ့ၢ်ယိၤ လၢကလဲၤတီနုာ်တၢ်ဖိတၢ်လံၤလၢတၢ်ဆံလ့းသ့ၣ်တဖၣ်န့ၣ် ခီပညီဟဲက့ၤဝဲဒၣ်မ့ၢ်တချုး ဟဲက့ၤဝဲဒၣ်မ့ၢ်တသ့ဘၣ်န့ၣ် မ့ၢ်ဘၣ်မံတီၢ်လၢတၢ်ဆံလ့းန့ၣ် ပှၤသ့ၣ်တဖၣ်အံၤန့ၣ် တဲဝဲဒၣ် ဒ်ကီၢ်ပယီၤအတၢ်သိၣ်တၢ်သီအသိး ပကဘၣ်အီၣ်လီၤအီၤ တနၤဂီၢ်တနၤဂီၢ်န့ၣ်လီၤ. အခီပညီ ပှၤအီၣ်လီၤဝဲဒၣ်အလုၢ်အပှ့ၤထဲလဲၣ်ဒုးတတဲဝဲဒၣ်ဘၣ် ယိၤတဲဝဲဒၣ် ต้องเสียค่าปรับรายคืน နအိၣ် 5 နၤဒီးနဘၣ်လီၤ 5 နၤလီၤ, နအိၣ်နၤ 10 ဒီးနဘၣ်လီၤနၤ 10 လီၤ တဲဝဲဒၣ်ဒ်န့ၣ်, ခီပညီကဘၣ်အီၣ်လီၤဝဲဒၣ်ယိၤ လၢအလဲၤတီတၢ်ဖိတၢ်လံၤလၢတၢ်ဆံလ့းသ့ၣ်တဖၣ်န့ၣ် ကိးနၤဒဲးန့ၣ်လီၤ. ဒီးဃုထံၣ်တထံၣ်န့ၣ် တဲဝဲဒၣ် မ်ယိၤသ့ၣ်တဖၣ်န့ၣ် ကထုးလီၤစှၤဝဲဒၣ်တၢ်ခိတၢ်သွဲ တၢ်ဖိတၢ်လံၤလၢကဘၣ်တၢ်ကၠီၤထီၣ်ကၠီၤလီၤအီၤ ဒ်အမ့ၢ်ထိးညၣ်မ့ၢ်ဂ့ၤ, ညၣ်မ့ၢ်ဂ့ၤ, ကျီညၣ်မ့ၢ်ဂ့ၤ, ဒီးတၢ်ဒိးတၢ်လၣ်သ့ၣ်တဖၣ်မ့ၢ်ဂ့ၤ, လၢအခီဝဲဒၣ်လၢညါန့ၣ် တဲဝဲဒၣ်တိၤန့ၣ် တၢ်လၢမဲၢ်စဲးန့ၣ် ဘၣ်ဒီးတိၤကအိၣ်ခံဘိဘၣ်ယၤက့ၤ တိခိၣ်တတီၤန့ၣ် တဲဝဲဒၣ်လၢညါန့ၣ် သုထၢအီၤတနံၤမးန့ၣ် 2 မၢလီၤ. အဃိသတးဒီးခါခါအံၤန့ၣ် မ့ၢ်လဲၤကဒါလၢတိၤခံဘိတဘိန့ၣ် သုထၢအီၤတနံၤ 4 မၢညါ ပယီၤတပၤန့ၣ် တဲဝဲဒၣ်ပတူၢ်လိာ်တသ့ဘၣ်. နမ့ၢ်မၤ 2 မၢ နဘၣ်မၤတိၤ 2 မၢ ခံဘိလၢာ်ဒ်သိးသိးလီၤ. ဃ့ထီၣ်ဝဲဒၣ်ဒ်န့ၣ် အဝဲတဘိ 2 မၢ အဝဲတဘိ 4 မၢ တဲဝဲဒၣ်ဒ်န့ၣ် ပယီၤတအဲၣ်ဝဲဒၣ်ဘၣ်. ဒီးနွံထံၣ်တထံၣ်န့ၣ် တဲဝဲဒၣ်ဒ်အံၤ, ပှၤနီၣ်ကါခံကပၤလၢာ် လၢကတီထီၣ်တီလီၤတၢ်ဖိတၢ်လံၤန့ၣ် ကဘၣ်ဆီတလဲပှၤနီၣ်ကါဒ်သိးသိး, အခီပညီယိၤတကပၤန့ၣ် ဟ့ၣ်ထီၣ်ဝဲဒၣ်တၢ်သိၣ်တၢ်သီ လၢပယီၤအကါမ့ၢ်ကဟဲဝဲနုာ် ကဘၣ်ဆီတလဲဝဲဒၣ်လၢပယီၤ, မ့တမ့ၢ်ဘၣ်ခီန့ၣ်လၢယိၤ, ပယီၤတပၤသနာ်က့တဲဝဲဒၣ်ဒ်န့ၣ်စ့ၢ်ကီး, လၢန့ၢ်ပာ်နဘၣ်ဆီတလဲလၢန့ၢ်ပာ်က့ၤ, ဘၣ်ဆီတလဲလၢပယီၤနီၣ်ကါက့လီၤ နကါမ့ၢ်ကလဲၤဝဲနုာ်န့ၣ်, အဝဲန့ၣ်ရှဲရှဲဖိလီၤ. ဒီးဃိးထံၣ်အကတၢၢ်တထံၣ်န့ၣ် တဲဝဲဒၣ်ဒ်အံၤ, တၢ်ခဲလၢာ်ခဲဆ့ မ့ၢ်ဘၣ်လိာ်ဖိးဒွဲ, တၢ်သိၣ်တၢ်သီမ့ၢ်အိၣ်အါထီၣ်လၢအဂၤတကမံၤမံၤ တမျိုးမျိုးန့ၣ် သုကဘၣ်ဘိးဘၣ်သ့ၣ်ညါပဝဲဒၣ်တကပၤစ့ၢ်ကီး, ဒီးတဲဝဲဒၣ်ခံကပၤလၢာ်န့ၣ် ကဘၣ်အိၣ်ဒီးတၢ်ထံၣ်ဃုာ်ဝံၤမး တဲဝဲဒၣ်သုအၢၣ်လီၤတူၢ်လိာ် တၢ်လၢကဆီတလဲသးသ့ၣ်တဖၣ်သ့န့ၣ်လီၤ. အဝဲန့ၣ်စီၤပယီၤ ဃ့ထီၣ်ဝဲဒၣ်လၢယိၤအအိၣ်တကပၤန့ၣ်လီၤ. အဃိသတးဒီး တဲဝဲဒၣ်တၢ်အိၣ်ဖှိၣ်သကိး ဖဲတနံၤညါအံၤဖဲမုၢ်ဂီၤန့ၣ် တဒိးန့ၢ်ဘၣ်ဝဲဒၣ်တၢ်စံးဆၢနီတမံၤဘၣ်, တၢ်ဆၢတဲာ်တဟဲထီၣ်ဝဲဒၣ်နီတမံၤဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပမ့ၢ်ဘၣ်ကွၢ်လၢတၢ်ဂီၤန့ၣ် လၢယိၤတကပၤဒုးဘၣ်ထံးနးဝဲ တၢ်ဘၣ်မတၤဒ်လဲၣ် ယိၤအတၢ်ဖိတၢ်လံၤလၢဆါဝဲဒၣ်န့ၣ်အါကတၢၢ် လၢဝဲနုာ်ဆါဝဲဒၣ်လၢမဲၢ်စဲးပူၤန့ၣ် အိၣ်ဝဲဒၣ် အါတက့ၢ်န့ၣ်သိ, သိသ့ၣ်တဖၣ်န့ၣ် ဒီဒူၣ်ဒီထၢညါသိလၢပှၤဘိလီၤမီတကါသိန့ၣ်လီၤ. အဃိသတးဒီးဖဲအပူၤကွံာ်န့ၣ်ဒီး ခီဖျိလၢ အဝဲဒၣ်ပယီၤမၤဃံးထီၣ်ဝဲဒၣ်ဒ်န့ၣ်အဃိန့ၣ် သိလၢယိၤကီၢ်ပၤန့ၣ် လဲၤဝဲနုာ်တန့ၢ်ဘၣ်, ဒီးအဝဲတခဲစ့ၢ်ကီးဘၣ်နီၤ. တၢ်လၢယအဲၣ်ဒိးတဲသုန့ၣ် ပယီၤန့ၣ် တခဲစ့ၢ်ကီးဘၣ်. အပှၤထံဖိကီၢ်ဖိန့ၣ် ကဘိလီၤမီတကါသိအိၣ်ဧါတအိၣ်ဧါတကိးဘၣ်, တကိးဘၣ်တၢ်တခါအံၤန့ၣ် အခီပညီန့ၣ် အဝဲဒၣ်မ့ၢ်မၤကၣ်ဘၣ်ယိၤန့ၣ် အသးမုာ်လီၤ ကန့ၣ်မ့ၢ်နီၤ. မ့ၢ်မၤကၣ်ဘၣ်ယိၤန့ၣ် သးမုာ်လီၤ. အဃိသတးဒီးန့ၣ် သိအိၣ်တအိၣ်န့ၣ် ကျွန်တော်နားမလည်ဘူး တဲဝဲဒၣ်, ယနၢ်တပၢၢ်ဘၣ် ယကနၣ်တသ့ဘၣ် ယတသ့ၣ်ညါဘၣ်, ကွၢ်ဖဲနၤလီၤ. နကလဲၤဘိလီၤလၢ အဝဲဒၣ်ကျီသိ ပနၢ်သိ ထိးသိ ကွၢ်လၢနၤလီၤ. အဝဲန့ၣ်ပယီၤ အဃိသတးဒီးန့ၣ် လၢန့ၣ်တကပၤသနာ်က့တဲဝဲ အဝဲဒၣ်လဲၤဟံးန့ၢ်ဝဲဒၣ်သိန့ၣ် လၢတီၤယံၤဧါ လၢန့ၣ်ပၤတဲဝဲဒၣ်, အဝဲဒၣ်ဟဲထုးထီၣ်ဆါက့ၤဝဲဒၣ်လၢတၢ်ဆံးလ့ၣ်, ဘၣ်ဆၣ်နာ်က့ဒီး ပှၤယကနၣ်ဃီအကျဲန့ၣ် တၢ်တမ့ၢ်တၢ်ညီဘၣ်အီၤက့ဘၣ်အီၤ, တၢ်ဘၣ်အီၤပှၤတဃဲးယ့လီၤ. အဃိသတးဒီး ဂုာ်ကျဲးစၢးဒီးဂုာ်ကျဲးစၢးဝဲဒၣ်ဒၣ်ခီ, လၢအဝဲဒၣ်အပှၤထံဖိကီၢ်ဖိတဖၣ်န့ၣ် ကန့ၢ်သိအဂီၢ် ဘၣ်ဆၣ်နာ်က့ဒီးအတၢ်န့ၣ် ယဆိကမိၣ်လၢတချ့ဒ်သိးလၢ ယိၤကီၢ်တကပၤဘၣ်. ယိၤကီၢ်တကပၤဒၣ်နအိးထီၣ်ပဲတြီဒီးနနီၢ်နုာ်လဲၣ်, နနီၢ်နုာ်ဘျီဒီးသိန့ၣ်လီၤ. အဃိသတးဒီးအဝဲအံၤန့ၣ် ပှၤတနံၤညါဝံသးစူၤန့ၣ် မံးနံး 20 ညါလံ, တဲတၢ်ထီတစဲးဖိ, ဆိကမိၣ်လၢတတဲထီလၢၤဘၣ်, အဂ့ၢ်ကျိၤလၢအိၣ်ဒၣ်ဝဲန့ၣ်လီၤ. ခံခါလီၤ တနံၤညါအံၤ တၢ်ကစီၣ်လၢတဲပၠးဂ့ၤသမူသကိးသ့ၣ်တဖၣ် တိခိၣ်တခါ ပှၤတဂၤသးတမုာ်ဘၣ် လၢပှၤမၢအအိၣ် ပှၤမၢအကးဘၢ အနးဒ့လၢတချုးလဲၤဝဲနုာ်လၢ seven ပူၤဘၣ်, အဝဲထုးထီၣ်ကျိဒီး လဲၤမၤပျံၤမၤဖုးဝဲဒၣ် ပှၤဆါတၢ်လၢ seven ပူၤသ့ၣ်တဖၣ်, ဒီးခံခါတခါန့ၣ် ပယီၤဒီးယိၤအိၣ်ဖှိၣ်သကိးဘၣ်ဃးဒီး အဝဲဒၣ်တၢ်အိးထီၣ်ကျဲကဆှၢထီၣ်ဆှၢလီၤတၢ်ဖိတၢ်လံၤလၢတၢ်ဆံၣ်လ့းတကပၤ, ဘၣ်ဆၣ်သနာ်က့ အကတၢၢ်န့ၣ် တဒိးန့ၢ်ဘၣ်တၢ်စံးဆၢနီတမံၤဘၣ်. အမဲာ်ညါ ပယီၤဃ့ထီၣ်ဝဲဒၣ်အတၢ်ဃ့ခဲလၢာ်ဃိးထံၣ် တပျၢ်ဃီပြးကလးန့ၣ်လီၤ. အဝဲအံၤ မ့ၢ်တၢ်ကစီၣ်လၢဒုးသ့ၣ်ညါသမူသကိးသ့ၣ်တဖၣ်လၢတနၤညါအံၤထဲအံၤလီၤ. တၢ်ဘျုးလီၤ.